ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါယအိၣ်ဒီးတၢ်ကစီၣ်တထီဘၣ်တခါ လၢယကဒုးသ့ၣ်ညါ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤဝဲဒၣ်လၢမဟါတနံၤလံ ဖဲ 5 1 2024 တၢ်ဆၢကတီၢ်မုၢ်နၤခီ 8 နၣ်ရံၣ် 36 ပနံးန့ၣ်လီၤ. Manager Online ကွဲးလီၤဝဲဒၣ်အတၢ်ကစီၣ်တခါအံၤအခိၣ်တီလၢယိၤကျိာ်န့ၣ် ကွဲးဝဲဒၣ် กองกำลังผสมฝ่ายต่อต้าน TNLA PDF เข้ายึดค่ายทหารในรัฐฉานได้อีกแห่งหนึ่ง တဲဝဲဒၣ်လၢသုးပာ်ဖှိၣ်ခံဖု ဒ်အမ့ၢ်ဝဲ TNLA ဒီး PDF သ့ၣ်တဖၣ်အံၤန့ၣ် အသုဝဲပာ်ဖှိၣ်ထီၣ်ဝဲဒၣ်အသးလၢတၢ်ဃူလၢတၢ်ဖိးကလာ် နုာ်လီၤမၤန့ၢ်ကဒီးဝဲပယီၤသုးကလၢၤ လၢအအိၣ်သူၣ်လီၤဝဲဒၣ်အသးလၢယိၤဒိၣ်အကီၢ်တဖျၢၣ်ကဒီးလံန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်တခါ လၢဒုးမုာ်သူၣ်မုာ်သးပဝဲဒၣ်သ့ၣ်တဖၣ် မ့တမ့ၢ်ပသုးမုၢ်ဒိၣ် မ့တမ့ၢ်ကညီသုးမုၢ်ဒိၣ်အတၢ်ဟူးတၢ်ဂဲၤဘၣ်ဘၣ်ဆၣ်သနာ်က့ ခီဖျိလၢပအိၣ်ဒီးပဒုၣ်ပဒါတဂၤဃီ ဒ်အမ့ၢ်ဝဲဒၣ်ပယီၤသုးသ့ၣ်တဖၣ်အံၤ အဃိသတးဒီးန့ၣ် တဘျီလၢ်လၢ် ဖဲတၢ်မၤန့ၢ်ကွံာ်ဝဲပယီၤသုးကလၢၤမ့ၢ်ဂ့ၤ, ဖဲတၢ်ခးဖျိးကွံာ်ဝဲဒၣ်ပယီၤသုးကလၢၤမ့ၢ်ဂ့ၤန့ၣ် ဒုးကဲထီၣ်ဝဲဒၣ်တၢ်သးခု လၢပဝဲဒၣ်ကလုာ်ဒူၣ်ပှၤစိာ်တၢ်စုကဝဲၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကဲ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ် ကွဲးကဒီးဝဲဒၣ်အခိၣ်တီဖးလးဒ်အံၤ တဲဝဲဒၣ်လၢ TNLA တအၣ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်မ့ၢ်ဝဲ ပှၤတဖုလၢအထီဒါဝဲဒၣ်ပယီၤသုး ဒီးလီၤတံၢ်လီၤ ခါခါအံၤဒုးပသ့ၣ်ညါ လၢ TNLA ဒုးမ့ၢ်ဝဲဒၣ်ပှၤစိာ်တၢ်စုကဝဲၤတဖုလၢအမံၤကၠီၣ်ဒိၣ်မးဆၢကတီၢ်နၣ်ရံၣ်ခါခါအံၤ မဟါတနံၤန့ၣ် TNLA တဲဝဲ အဝံသးစူၤတမ့ၢ်မဟါတနံၤဘၣ် လၢအဝဲတသီခံသီလံ TNLA ပာ်ဖှိၣ်ထီၣ်ဝဲဒၣ်အသးဒီး PDF ဖဲမါတလ့သ့ၣ်တဖၣ် အသုဝဲပာ်ဖှိၣ်ထီၣ်ဝဲဒၣ်အသးဝံၤန့ၣ်ဒီး တဲဝဲလဲၤမၤဖျိးကွံာ်ဝဲ ပယီၤအသုးကလၢၤတဖျၢၣ် လၢအအိၣ်ဝဲဒၣ်လၢသဝီန့ၣ် ကိးဝဲဒၣ်လၢထၣ်ဘိအသဝီ အိၣ်ဝဲဒၣ်လၢယိၤဒိၣ်ကလံၤစိးတကပၤ ဖဲလါထီၣ် 3 သီန့ၣ်လီၤ. အဝဲန့ၣ် မ့ၢ်ဝဲဒၣ်ပှၤလၢအလဲၤထီၣ်မၤန့ၢ်ဝဲဒၣ်ပယီၤသုးကလၢၤတဖျၢၣ်အံၤ အတၢ်ပာ်ဖျါန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢလါထီၣ် 3 သီလံ ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်န့ၣ် ပပီနၢ်ဟူဘၣ်ဖဲမဟါတနံၤ ဖဲလါထီၣ် 5 သီန့ၣ်လီၤ. တမ့ၢ်ဂ့ၢ်တလၢ်ဂ့ၤ မ့ၢ်စဲးခံဘၣ်ဆၣ်သနာ်က့ဒီး ယဆိကမိၣ်သးလၢအဝဲဒၣ်ခီဖျိလၢတၢ်ကစီၣ်ဟးထီၣ်အါန့ၣ်ဒုး ပကနၢ်ဟူဘၣ်တနီၤ တနီၤဒီး ကတနၢ်ဟူဘၣ်ဝဲဒၣ်ဘၣ်သ့ၣ်သ့ၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် ပှၤလၢအပာ်ဖျါထီၣ်တၢ်တဘျီညါအံၤ မ့ၢ်ဝဲဒၣ် PDF လၢမါတလ့သ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ပဝဲဒၣ် PDF မါတလ့ ဒီးသုးပာ်ဖှိၣ်သ့ၣ်တဖၣ်န့ၣ် ပနုာ်လီၤခးဝဲဒၣ်ပယီၤသုးကလၢၤတဖျၢၣ်အံၤ ဝံၤဘျီန့ၣ် တဲဝဲဒၣ် ပမၤန့ၢ်ကွံာ်အီၤ ယိၤကွဲးဝဲဒၣ် ได้เข้าควบคุมค่ายได้อย่างมีประสิทธิภาพ တဲဝဲဒၣ်ဒ်န့ၣ် ပမၤန့ၢ်ကွံာ်အီၤ လၢလၢပှဲၤပှဲၤန့ၣ်လီၤ. တကးဒံးစ့ၢ်ကီးဘၣ် တဲဝဲ လၢတၢ်မၤန့ၢ်ကွံာ်ဝဲ ထၣ်ဘိ အသုးကလၢၤတဖျၢၣ်အံၤန့ၣ် ပဖီၣ်တမူချုးစ့ၢ်ကီးဒီးပယီၤအသုးခိၣ် ဖဲသုးကလၢၤတဖျၢၣ်အံၤအပူၤတဂၤစ့ၢ်ကီးန့ၣ်လီၤ. လၢတၢ်ဂီၤန့ၣ်ဒုး ပထံၣ်ဘၣ်ကစီဒီ ပယီၤသုးခိၣ်တဂၤအံၤန့ၣ်ဒီး အဝဲဒၣ်ပှၤဒုးဆ့ၣ်နီၤလၢတၢ်ခၢၣ်သးန့ၣ် ဝံၤဘျီအကပၤန့ၣ်ဒီး ဘၣ်တၢ်အိၣ်ခိးဒီးအဝဲဒၣ် တၢ်ဒီသဒၢအသုးခံဂၤ ဒီးဖဲအမဲာ်ညါန့ၣ်ဒီး ဘၣ်တၢ်ဆီလီၤဝဲဒၣ်ဒီးကျိချံပှာ်သးဒီး ဟါကီဒီးမတၤဒုးလဲၣ်သ့ၣ်ညါဘၣ် ကလုာ်ကလုာ်ကလာ် ဒီး uniform သ့ၣ်တဖၣ် ဘၣ်တၢ်တလၢ်လီၤဝဲဒၣ်လၢအမဲာ်ညါန့ၣ် ပှၤဒိသကိးဝဲဒၣ်တၢ်ဂီၤဒီးအီၤနီၤ. အဝဲန့ၣ်ဒီးနကွၢ်ဒီးမုာ်က့လီၤ. ဘၣ်ဆၣ်နာ်က့လၢတၢ်ဂီၤပူၤန့ၣ်ဒုး ပှၤတစၢအစုဘၣ် ပှၤဒုးဆ့ၣ်နီၤအ့ၣ်အ့ၣ်စ့စ့လီၤ. ဘၣ်ဆၣ်နာ်က့ဒိတၢ်ဂီၤမ့ၢ်ဝံၤဒုးပတဲတဘၣ်ဘၣ် မ့ၢ်ပှၤကစ့ၢ်ကီးကချုးထံၣ်ခံထံၣ်ယၤဒုးတဲတဘၣ်ဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ တၢ်ဒုးတဘျီညါအံၤန့ၣ် ပှၤလၢ အဝဲဒၣ်အသုးပာ်ဖှိၣ်သ့ၣ်တဖၣ်န့ၣ် ဒီးပယီၤသုး အဘၢၣ်စၢၤခံခီခံကပၤလၢာ်န့ၣ် အသုဝဲပာ်ဖျါထီၣ်ဝဲဒၣ်လၢ တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်အိၣ်ထီၣ်စ့ၢ်ကီးဝဲဒၣ် ဘၣ်ဆၣ်သနာ်က့ အဝဲတပာ်ဖျါဝဲဒၣ် ပှၤသံဒီးပှၤဘၣ်ဒိသ့ၣ်တဖၣ် အနီၣ်ဂံၢ်နီၣ်ဒွးဘၣ်န့ၣ်လီၤ. ဒီးတၢ်တခါအံၤဒုးမ့ၢ်လီၤ. တၢ်လၢနၤခးယၤခးမ့ၢ်န့ၣ်ဒုးတၢ် အကဘၣ်ဒၣ်ဃီတဂၤတစဲးတဂၤတမှဲး တမံၤဂ့ၤတလါဂ့ၤခီန့ၣ် တဘၣ်တၢ်ပာ်ဖျါဝဲဒၣ်ဘၣ်. ဘၣ်ဃးဒီးသုးကလၢၤတဖျၢၣ်အံၤန့ၣ် TNLA တကပၤခီန့ၣ်ဒီး ပာ်ဖျါထီၣ်ဝဲဒၣ်ဖဲမဟါ ဖဲလါထီၣ် 5 သီန့ၣ် တဲဝဲဒၣ်သုးကလၢၤလၢပမၤန့ၢ်ကွံာ်အီၤတဖျၢၣ်အံၤန့ၣ် အိၣ်ဝဲဒၣ်လၢ ကီၢ်ပယီၤ အသုဝဲကီၢ်ခၢၣ်သးအသုးတၢ်ပၢဆှၢဖီလာ် အခီပညီန့ၣ် ဘၣ်တၢ်အံးထွဲကွၢ်ထွဲအီၤ လၢတၢ်ကီၢ်ခၢၣ်သးသုး အတၢ်လီၢ်တၢ်ကျဲ အတၢ်အံးထွဲကွၢ်ထွဲန့ၣ်လီၤ. ဒီးတဲဝဲဒၣ် သုးကလၢၤတဖျၢၣ်အံၤန့ၣ် TNLA ပာ်ဖျါဝဲ အသုးနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 50 တုၤလၢ 100 အကပိာ်ကပၤန့ၣ်လီၤ. တမံၤဂ့ၤတလါဂ့ၤဒီး အဂၤ 50 တုၤလၢ 100 န့ၣ်ဒုး ပကတဲမးလၢကဲသုးကလၢၤ ဖးဒိၣ်တဖျၢၣ်ညါက့ၤ အဃိသတးဒီးန့ၣ်ဒီး ဘၣ်တၢ်လဲၤခးဖျိးကွံာ်အီၤ လၢသုးပာ်ဖှိၣ်ခံဖုန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ ခါခါအံၤန့ၣ် PDF လၢမါတလ့သ့ၣ်တဖၣ်န့ၣ် အသုဝဲဟူးဂဲၤဃုာ်စ့ၢ်ကီးဝဲဒၣ်ဒီး တၢဝးခံနွံသုးအတၢ်ရဲၣ်တၢ်ကျဲၤ အခီပညီအသုဝဲသ့ၣ်တဖၣ်ပာ်ဃုာ်ပာ်ဂီၢ်စ့ၢ်ကီးဝဲ လၢသိၣ်မှံၤသၢဖုအတၢ်ဟူးတၢ်ဂဲၤအကျါစ့ၢ်ကီး ဒီးဒုးသကိးဝဲဒၣ်တၢ် တြီဆၢသကိးဝဲဒၣ်ပယီၤသုးသ့ၣ်တဖၣ်အံၤ တပူၤဃီဒီးသိၣ်မှံၤသၢဖုစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် PDF မါတလ့ အသုဝဲသ့ၣ်တဖၣ် ဟူးဂဲၤဝဲဒၣ်တပူၤဃီ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဆၢကတီၢ်ခါခါအံၤန့ၣ် တဲဝဲကျဲ လၢမါတလ့အတၢ်ပၢပူၤအဟီၣ်ကဝီၤသ့ၣ်တဖၣ် လၢကလဲၤဝဲဒၣ်ဆူ ယိၤဒိၣ်ကလံၤစိးတကပၤအကျဲန့ၣ် တဲဝဲ ခါခါအံၤ ဘၣ်တၢ်ပံးတံၢ်ဃာ်ဝဲ ဒီးဘၣ်တတီၤတီၤန့ၣ်ဒီး ဘၣ်တၢ်ပာ်လီၤတံၢ်ဃာ်ဝဲဒၣ်ဒီး တၢ်ဖိတၢ်လံၤ ဒ်သိးဒီးပှၤလဲၤခီကျဲသုတသ့အဂီၢ်တဂ့ၤ တဲဝဲဒၣ်အဝဲအံၤ မ့ၢ်ဝဲဒၣ် TNLA ဒီး PDF မါတလ့ အသုဝဲဟူးဂဲၤပံးဃာ်ဝဲဒၣ်ကျဲန့ၣ်လီၤ. ခီဖျိလၢအသုဝဲအတၢ်ပံးဃာ်ကျဲအံၤန့ၣ် တဲဝဲဒၣ်ပှၤဒုးကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိး လၢပယီၤသုးသ့ၣ်တဖၣ်အဂီၢ်ဒိၣ်မး စံၣ်ထီၣ်ဝဲဒၣ်တသ့ စံၣ်လီၤဝဲဒၣ်တသ့ လဲၤဝဲဒၣ်တဘူးစၢၤလိၤဘၣ်. တၢ်ကျဲလၢပှၤပံးဃာ်ဒုးသ့ၣ်ညါလီၤ တမ့ၢ်လၢပှၤကအိၣ်ခိး welcome နၤဘၣ်. နမ့ၢ်လဲၤန့ၣ်ဒုးလီၤတံၢ်လီၤ ကၠီၤသူဧါကၠီၤဝါမ့ၢ်လဲၤပၢၢ်ထီၣ် တၢ်ဒုးသ့ၣ်ညါမ့ၢ်တအိၣ်ဆိဘၣ်ဒုး ယဆိကမိၣ်သးဘၣ်တဘၣ် နကကဲထီၣ်တရဲမၤခးလၢကျဲမုၢ်ကျဲ ကျဲဖူကျဲဆၣ်အပူၤသ့. အဃိသတးဒီးန့ၣ် တဲဝဲခီဖျိလၢတၢ်ပံးဃာ်ကျဲတခါအံၤ ပယီၤသုးလၢတၢ်သူၣ်ဒိၣ်သးဖျိးန့ၣ် ပှၤတဲဝဲသူၣ်တမုာ်သးတမုာ်ဘၣ် တၢ်ဒုးကဲထီၣ်ဝဲဒၣ်အဘျီသ့ၣ်တဖၣ်အဘျီလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. တဲဝဲတအိၣ်လီၤဝဲဒၣ်အသးဒီးပှၤလၢအထီဒါအီၤသ့ၣ်တဖၣ်န့ၣ် တၢ်အဖုအါ နဒုၣ်နဒါအါလီၤ တၢ်လၢနတမၤကျဲဘၣ်ကကန့ၣ်န့ၣ် တၢ်ပာ်ကွၢ်နၤတမုာ်ဘၣ်. တဘျီဘျီန့ၣ် သုးန့ၣ် အိၣ်လၢပယီၤသုးကျါနာ်က့န့ၣ် တမ့ၢ်လၢအတၢ်ထံၣ်လီၤပလိာ်ဒီးပယီၤသုးခဲလၢာ်ဘၣ်အိၣ်စ့ၢ်ကီး. အဃိသတးဒီးန့ၣ် တဲဝဲဒၣ် ခီဖျိလၢတၢ်ပံးဃာ်ကျဲအံၤန့ၣ် တၢ်ဒုးကဲထီၣ်ဝဲဒၣ်တလီၢ်လီၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဒ်အံၤ လၢတၢ်ဆၢကတီၢ် ခံလါဘျဲၣ်ဘျဲၣ်အတီၢ်ပူၤ စးထီၣ်လၢသုး တၢ်ရဲၣ်တၢ်ကျဲၤတၢဝးခံနွံဟူးထီၣ်ဝဲဒၣ် လၢသိၣ်မှံၤသၢဖု ဒီးအဝဲဒၣ် အဖွဲ့အစည်းသ့ၣ်တဖၣ်န့ၣ် ခါခါအံၤန့ၣ် တၢ်ကစီၣ်န့ၣ်ဒီး အဝဲပာ်ဖျါဝဲဒၣ် လၢယိၤဒိၣ်ကလံၤစိးတကပၤန့ၣ် သိၣ်မှံၤသ့ၣ်တဖၣ် ဒီးသုးပာ်ဖှိၣ်သ့ၣ်တဖၣ်ခဲလၢာ်န့ၣ် အသုဝဲမၤန့ၢ်ကွံာ်ဝဲဒၣ်ဝ့ၢ် လၢဟီၣ်ကဝီၤဖဲန့ၣ်န့ၣ် ခါခါအံၤ တစှၤန့ၢ်ဒံးအဖျၢၣ် 10 လံဘၣ် တဲဝဲ, ဒီးဝ့ၢ်လၢန့ၣ်သ့ၣ်တဖၣ်န့ၣ် ဒုးဝ့ၢ်နီၢ်ကီၢ်လီၤ. တမ့ၢ်ဝ့ၢ်ဖိဝ့ၢ်ကလီကလးဘၣ်. ဝ့ၢ်လၢအိၣ်ဒီးတၢ်မၤလဲၤမၤကၤ အိၣ်ဒီးဟံၣ်တၢၤဃီတၢၤ မနုၤမတၤခဲလၢာ်ခဲဆ့လီၤ. အဃိသတးဒီးန့ၣ် တဲဝဲဒၣ်သိၣ်မှံၤသ့ၣ်တဖၣ် မၤန့ၢ်ကွံာ်ဝဲတစှၤန့ၢ်ဒံးအဖျၢၣ် 10 လံဘၣ်. မ့မ့ၢ်လၢပယီၤအသုးကလၢၤလၢလီၢ်ကဝီၤဖဲန့ၣ်န့ၣ် ဒုးတလိၣ်တဲလၢၤဘၣ်. စးထီၣ်လၢအဒိၣ် စးထီၣ်လၢအဆံးန့ၣ် တဲဝဲဘၣ်တၢ်မၤန့ၢ်ကွံာ်ဝဲအဖျၢၣ်လၢအကယၤလံ ဆၢကတီၢ်နၣ်ရံၣ်ခါခါအံၤန့ၣ် အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ် သိၣ်မှံၤသ့ၣ်တဖၣ်န့ၣ် မ့ၢ်မၤန့ၢ်ခူ မ့ၢ်မၤန့ၢ်ဝ့ၢ် မ့ၢ်မၤန့ၢ်ကွံာ်ဝဲဒၣ်ပယီၤသုးကလၢၤ အါအါဂီၢ်ဂီၢ်ဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ် တပတုာ်အတၢ်ဟူးတၢ်ဂဲၤဒံးဘၣ်. ခါခါအံၤန့ၣ် အခိၣ်လိၤဝဲဒၣ်ဆူဝ့ၢ်ကိးဝဲဒၣ်လၢ စဲၣ်ဝံၤ ဝံၤဘျီန့ၣ် လၢဝ့ၢ်ကူးကၤ လၢယိၤဒိၣ်ကလံၤကၠီၣ်တကပၤစ့ၢ်ကီးလီၤ. အဃိသတးန့ၣ် တဲဝဲဒၣ်ခါခါအံၤ တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ဝဲဒၣ်လၢဝ့ၢ်သ့ၣ်တဖၣ်န့ၣ် အပူၤတုၤလၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. အခီပညီန့ၣ် အသုဝဲသ့ၣ်တဖၣ်န့ၣ် တပတုာ်ကွံာ်အတၢ်ဟူးတၢ်ဂဲၤဒံးဘၣ်, မ့ၢ်မၤန့ၢ်ခူမ့ၢ်မၤန့ၢ်ဝ့ၢ်ဘၣ်ဆၣ်သနာ်က့ ဒီးအဘူးကတၢၢ်အံၤန့ၣ်ဒီး ခဲက အသုဝဲသ့ၣ်တဖၣ်ကထံၣ်လိာ်သးလီၤလၢဂီၤတနံၤလါထီၣ် 7 သီန့ၣ် ကအိၣ်ဖှိၣ်သကိးဝဲဒၣ်ဒီးပယီၤသုးပဒိၣ်လၢတရူးကီၢ် လၢကဲဝဲဒၣ်တရူးအတၢ်သုးတၢ်ကျဲၤအဃိသတးဒီးန့ၣ် ကအိၣ်ဖှိၣ်လီၤ. ဘၣ်ဆၣ်နာ်က့ ကျိန့ၣ် ပိၢ်သီၣ်တကတၢၢ်ဒံးဘၣ်. တမံၤဂ့ၤတလၢ်ဂ့ၤ ပကဘၣ်ခိးကွၢ်ကဒါက့ၤ ဖဲအသုဝဲလဲၤအိၣ်ဖှိၣ်အဆၢကတီၢ်ခါန့ၣ် မ့ၢ်တၢ်ဒုးတၢ်ယၤကပတုာ်ကွံာ်အသးတသီခံသီစ့ၢ်ကီး ပတဲတဘၣ်ဘၣ်. တမံၤဂ့ၤတလၢ်ဂ့ၤ ယဆိကမိၣ်သး တၢ်ဟူးတၢ်ဂဲၤမ့ၢ်အိၣ်ထီၣ်တမံၤမံၤ တၢ်ကစီၣ်ကဘၣ်ပာ်ဖျါဝဲဒၣ်သပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢယဟံးန့ၢ်ဝဲဒၣ်လၢ Manager Online မ့ၢ်ဝဲဒၣ် TNLA ဒီးမါတလ့အ PDF သ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.